လၢဆၢကတီၢ်နၣ်ရံၣ်န့ၣ် တၢ်ကစီၣ်လၢပနၢ်ဟူအီၤ ထီဘိထီဘိဒၣ်န့ၣ် အံၣ်စရ့လးအတၢ်ဒုးအဂ့ၢ် ဒီးယူၤခရ့ၣ်အတၢ်ဒုးစ့ၢ်ကီးန့ၣ် တုၤမုၢ်ဆါတနံၤအံၤ တဝံၤတတဲာ်ဘၣ်. ခီဖျိလၢ တၢ်သူၣ်လီသးကွံ, တၢ်သူၣ်က့ၣ်သးကါ, ရၢၡါခိၣ်နၢ်, ရၢၡါထံဖိကီၢ်ဖိတနီၤဒုးဘၣ်တဘၣ်ကအဲၣ်တၢ်မုာ်တၢ်ခုၣ်သနာ်က့ဒီး လၢခိၣ်နၢ်သ့ၣ်တဖၣ်န့ၣ် ခီဖျိလၢတၢ်သးထီၣ်ထီ တၢ်သူၣ်လီသးကွံ ပှၤထံပှၤကီၢ် ပှၤတၢ်ဖိတၢ်လံၤ ဒီးဒုးကဲထီၣ်တၢ်အ့ၣ်လိာ်ဆိးက့လိာ် တၢ်တပူၤတဖိ တၢ်ကီတၢ်ခဲသ့ၣ်တဖၣ် ဒီးမ့မ့ၢ်လၢအံၣ်စရ့လးအဂီၢ်န့ၣ် ယထံၣ်လၢခီဖျိလၢတၢ်သူၣ်က့ၣ်သးကါ ဒုၣ်ဒါလၢ အသးက့ၣ်ဝဲဒၣ်ပှၤယူဒၤဖိတဒူၣ်န့ၣ် ခီဖျိတၢ်သူၣ်က့ၣ်သးကါဘၣ်ဝဲသ့ၣ်တဖၣ်ဒီး အဲၣ်ဒိးမၤသံမၤဝီမၤဟးမၤသးအလီၢ် ဒီးဒုးအိၣ်ထီၣ်တၢ်အ့ၣ်လိာ်ဆိးက့လိာ် တၢ်ဒုးတၢ်ယၤ ဒီးတၢ်ကီတၢ်ခဲသ့ၣ်တဖၣ်ပိာ်ထွဲထီၣ်အခံန့ၣ်လီၤ. ပှၤကညီသ့ၣ်တဖၣ် တအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သးတဖျၢၣ်ဃီအဃိသတးဒီး ဟီၣ်ခိၣ်အံၤန့ၣ် တၢ်မုာ်တၢ်ခုၣ်တအိၣ်ထီၣ်ဘၣ်. ဒ်န့ၣ်အသိးလီၤ လၢဟံၣ်ပူၤဃီပူၤစ့ၢ်ကီးဒ်န့ၣ်လီၤ. ဟံၣ်ပူၤဃီပူၤန့ၣ် ပအိၣ်ထဲဒၣ်နီၢ်ဒီမါအခံဂၤဒၣ်လဲာ်န့ၣ် တဘျီတခီၣ်န့ၣ် တၢ်အ့ၣ်လိာ်ဆိးက့လိာ်အိၣ်ဝဲလီၤ. မ့ၢ်ဧါ. ပတဃူတဖိးဘၣ်, တဘၣ်တဲလၢအိၣ်လၢဖိလၢလံၤ, လၢမိၢ်လၢပၢ်, လၢမိၢ်ဂၤဖါတံၢ်ဒံးဘၣ်, အိၣ်ခံဂၤမးန့ၣ် တဃူတဖိးဘၣ်. ဒီးပမ့ၢ်အိၣ်လၢပဖိပလံၤဒီး နၤတမံၤယၤတမံၤ တဲလိာ်သးတကနၣ်, ယဲယအိၣ်လွံၢ်ဂၤ, ယအိၣ်လွံၢ်မံၤ, တဂၤတမံၤလီၤ. အန့ၣ်န့ၣ် ပတဲလၢပမၤကစၢ်ယွၤတၢ်မၤ ပမၤပကျဲးစၢးမၤအဂ့ၤကတၢၢ်လီၤ. နာ်က့န့ၣ် တၢ်ဃူတၢ်ဖိးန့ၣ် စှၤဒံး စှၤဒံး တၢ်သးတဖျၢၣ်ဃီန့ၣ်, ပတၢ်ပာ်သးတဖျၢၣ်ဃီန့ၣ် တအိၣ်ကြီဘၣ်. နာ်က့ဒီးပကဘၣ်ကျဲးစၢးန့ၣ်လီၤ. ဒီးမုၢ်နၤကၢၢ်န့ၣ်က့ၤ ဒီးယက့ၤအိၣ်ဘှံးဒီးယဟံးထီၣ်လံာ်စီဆှံဒီးယဖး, ခဲမုၢ်ဆ့ၣ်န့ၣ် ကဘၣ်ဟ့ၣ်တၢ်ကစီၣ်တၢ်မနုၤလဲၣ်. ယသးန့ၣ်အိၣ်ဒၣ်လၢယကဘၣ်ဟ့ၣ်တၢ်ကစီၣ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သးတဖျၢၣ်ဃီဒီး ယသ့ၣ်နီၣ်ထီၣ်က့ၤဝဲဒၣ်လၢ လံာ်ထါစံးထီၣ်ပတြၢၤအံၤ 133 န့ၣ်, ဒီးယအိးထီၣ်ဖးအီၤဒီး ယဆိကမိၣ်လၢ ယပာ်လီၤသးလၢတနံၤညါအံၤ ယကဟ့ၣ်ခီဟ့ၣ်နီၤ ဒီးဟ့ၣ်ဂံၢ်ဟ့ၣ်ဘါလိာ်ပသးလၢလံာ်စီဆှံတယံၤဖိအံၤ, လံာ်ထါစံးထီၣ်ပတြၢၤအံၤ 133 အဆၢဖိ 1 တုၤလၢ 3, ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီအံၤ, ဂ့ၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ်, ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. မၤသးဒ်သိလုာ်ဒိၣ်ပှ့ၤဒိၣ် အိၣ်လၢအခိၣ်လၢအယွၤပၢၢ်လီၤလၢအခါဆူၣ်, စီၤအၤဟရိၣ်အခါဆူၣ်, လၢအယွၤလီၤပၢၢ်လၢအဆ့အခီၣ်ထံးအသိးန့ၣ်, မၤသးဒ်ကစၢၢ်ဃ့ရမိၣ်အပစီထံလၢအလီၤဘၣ်လၢစံယိၣ်အကစၢၢ်ကလိအလိၤအသိးန့ၣ်လီၤ. အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ, တၢ်မူအထူအယိာ်ဖဲန့ၣ်လီၤ. လံာ်စီဆှံတဆၢအံၤမုာ်ဒိၣ်မး, ပမ့ၢ်ဖးအီၤလီၤတံၢ်န့ၣ် ကဲထီၣ်တၢ်ဂံၢ်တၢ်ဘါလီၤ. တနံၤညါအံၤပကမၤလိဝဲဒၣ် လံာ်ထါစံးထီၣ်ပတြၢၤ 133, လံာ်ထါစံးထီၣ်ပတြၢၤအံၤ 133 အဆၢဖိ 1 စံးဝဲဒၣ်, ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီအံၤ, ဂ့ၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ်, ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. ယဆိကမိၣ်ပနၢ်ပၢၢ်အီၤ, ယဖးတၢ်န့ၣ်ပနၢ်ပၢၢ်အီၤခဲလၢာ်ခဲဆ့လီၤ. ပကွၢ်ကဒါက့ၤအဘူးကတၢၢ်မဟါတနံၤ လၢပဟဲဘူၣ်သကိးဘါသကိး ပမၤတၢ်ဟူးတၢ်ဂဲၤန့ၣ် ပထံၣ်ဘၣ်ဝဲဒၣ် ပဖိပလံၤသ့ၣ်တဖၣ် မၤသကိးတၢ်လၢတၢ်သးတဖျၢၣ်ဃီ, ပစံးသ့အိၣ်ခံဂၤသၢဂၤလီၤ မ့ၢ်တအါနာ်က့န့ၣ် ခံဂၤသၢဂၤန့ၣ် မၤသကိးလၢတၢ်ဃူတၢ်ဖိး တၢ်သးတဖျၢၣ်ဃီအဃိသတးဒီး ပကွၢ်ဒီးပထံၣ်ဘၣ်ဒီး မုာ်သူၣ်မုာ်သးပှၤဒိၣ်မးန့ၣ်လီၤ. ပဝဲမိၢ်ပၢ်မ့ၢ်ဂ့ၤဒီး ပဝဲခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ယနာ်လၢပမံသူၣ်မံသးဘၣ်ပှၤလီၤ. ဒီးပမ့ၢ်ထံၣ်ဘၣ်လၢပဖိပလံၤသူၣ်ဘီၣ်သးစၢ် ကိးဂၤဒဲးဟဲပာ်ဖှိၣ်ထီၣ်အသးလၢသးတဖျၢၣ်ဃီ, ဒီးမ့ၢ်မၤသကိးတၢ်လၢတၢ်ဃူတၢ်ဖိးအပူၤန့ၣ် ပကထံၣ်ဘၣ်တၢ်မုာ်သူၣ်မုာ်သးအါန့ၢ်ဒံးဧါလီၤ. သနာ်က့ဒီးတဘျီဘျီပထံၣ်ဘၣ်စ့ၢ်ကီးလၢ သူၣ်ဘီၣ်သးစၢ်တနီၤန့ၣ် အိၣ်ဒီးတၢ်ကၢၣ်တၢ်ကျူ အသးတဆါသးတဖးဘၣ် အသကိးမၤတၢ်နာ်က့ကွၢ်န့ၣ်လီၤ. အိၣ်ဒၣ်လဲၤပှ့ၤအီၣ် အီၣ်ဝံၤဒီးတၢၢ်လီၤဖဲန့ၣ် တၢၢ်လီၤဟးဒၣ်တၢ် အသကိးမၤတၢ်မနုၤလဲၣ် လိၣ်တၢ်မနုၤလဲၣ်, အဝဲဒ်သိးပတဲလၢ လံာ်စီဆှံတဲဝဲဒၣ်လၢ တၢ်သးဆးတၢ်သးဖးတအိၣ်ဘၣ်န့ၣ် မ့ၢ်ဒၣ်တၢ်ဒ့လီၤ. ပထံၣ်တၢ်လၢပကြၢးမၤန့ၣ် ပတမၤအီၤဘၣ်. ပထံၣ်တၢ်လၢအလိၣ်န့ၣ် ပတမၤအီၤဘၣ်. ယအိၣ်ဒီးယဟးကွၢ်ဒီးယၤ ယဟးကွၢ်တၢ်ဆူၣ်, ယဂ့ၤဃာ်တၢ်ဆူၣ်, ယတဲတၢ်ဆူၣ်, ယဒုးတၢ်မုာ်, ပှၤလီၤဆ့ၣ်နီၤန့ၣ် အိၣ်ဖဲအံၤ ပှၤဆ့ၣ်နီၤမးတလၢာ်ဘၣ်. ပှၤမ့ၢ်ဟဲန့ၣ် ပှၤလဲၤဆ့ၣ်နီၤလၢကလိာ်ဝါတၢ်လီၤတၢ်ဖဲန့ၣ်ကမး, တၢ်လီၤတၢ်ဖဲန့ၣ်ဒီး ဝဲပာ်ဒီးဝဲဖီဖိ ပာ်ဒီးဝဲမ့ၣ်အူဒၢ, လဲၤဆ့ၣ်နီၤဝဲတၢ်ရဲၣ်အံၤမး, တိတိတဲတဲ လဲၤကဒံလဲၤကဒါ, ဝံၤဒီးဟးတဂၤတဂၤတဂၤန့ၣ်, ယလဲၤကွၢ်ဘၣ်, ယကွၢ်ဝဲတဃံတလၤဘၣ်ယၤဘၣ်တဂ့ၤဘၣ်. အကစၢ်မ့ၢ်ဟဲထံၣ်န့ၣ် အသးကမၤသးဒ်လဲၣ်. ပသူပှၤတၢ်လီၢ်တၢ်ကျဲ တမ့ၢ်ပတၢ်လီၢ်တၢ်ကျဲဘၣ်. ဒီးပှၤသးပှၢ်နာ်က့ဒ် ပှၤသးစၢ်န့ၣ် မတၤ ကိးအတံၤစဲးတၢ်မးနီၤ, သးတၢ်သ့ၣ်ညါလၢ ယကမၤဒိဂီၢ်ဧါ, ယကမၤဂ့ၤဂီၢ်, တအိၣ်နီတဂၤဘၣ်. ယကွၢ်ဃုာ်တၢ်မူယဲဂၤန့ၣ်မး, ယဝံၤဒီးယလဲၤဆွဲဒိးဆွဲဘၣ်ဒီး ယပာ်က့ၤလၢတခါလီၤတခါလီၤ, ဒီးမၤကၢၤနီၤဟဲလံန့ၣ် ထံၣ်ဝဲဒၣ်ပှၤဖိသၣ်အဖံးကးတခါမး, အဝဲပာ်န့ၣ်, အအိၣ်ထဲအထံၣ်ဒီးတၢ်တၢၢ်လီၤလၢဖဲန့ၣ်လၢတၢ်တီခိၣ်ပူၤန့ၣ်, အဝဲသ့ၣ်ကွၢ်ဝဲပှၤနံၤဝဲခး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 , ဒီးဟံးထီၣ်ဒီးလဲၤတၢၢ်ကွံာ်လၢအမါတီပူၤမး တတၢၢ်ကွံာ်ဘၣ်. ယလဲၤတဲအီၤ တၢ်ဝဲန့ၣ်အိၣ်ဒၣ်အမိၢ်အပၢ်လၢတကွၢ်ထွဲဘၣ်ဒီး ဟးအိၣ်တ့ၢ်ဒ်ဒီး ဒီးပထံၣ်ဒီးပသးအတၢ်သ့ၣ်ညါမ့ၢ်အိၣ်ဒီး ပမၤကွံာ်အီၤဖဲန့ၣ်ဒီးဝံၤလီၤ. အဝဲတၢ်အဲၣ်တၢ်ကွံ, လၢတၢ်အဲၣ်တၢ်ကွံအပူၤန့ၣ် ပကဆီၣ်လီၤပသးဒီးပကမၤသကိး အဃိသတးဒီး လံာ်စီဆှံတဆၢအံၤန့ၣ်တဲဘၣ်ပှၤ, ပမ့ၢ်တအိၣ်ဒီးတၢ်သူၣ်ဆးသးဆး တၢ်သူၣ်ဖးသးဖး တၢ်အဲၣ်တၢ်ကွံန့ၣ်, တၢ်ဃူတၢ်ဖိးတၢ်သးတဖျၢၣ်ဃီအိၣ်ထီၣ်တသ့ဘၣ်. အိၣ်ထီၣ်တသ့ဘၣ်. ပထံၣ်ဘၣ်လၢ ပှၤကၤစၢ်ဖိသ့ၣ်တဖၣ်န့ၣ် နအိၣ်တၢ်နအိၣ် အံၣ်စရ့လးတမၤနၤတၢ်နီတမံၤဘၣ်. လဲၤဒီးမၤတပျုာ်ပသ့ပအံၣ်စရ့လးအဖိရဲၣ်န့ၣ်, မၤသံဝဲဖဲန့ၣ်, မၤတရီတပါဖဲန့ၣ်, မၤအၢမၤသီဖဲန့ၣ်, နာ်က့ ပှၤအဲၣ်တၢ်တတီတလိၤရဲၣ်န့ၣ် အိၣ်လၢကၤစၢ်အပူၤ အိၣ်လၢပှၤအၢပှၤသီအပူၤ, တဲအၢတဲသီအံၣ်စရ့လး, အံၣ်စရ့လးဘၣ်ခီၣ်ဆၢက့ၤ ဘၣ်ဒုးဆၢက့ၤ ဘၣ်မၤဆၢက့ၤန့ၣ်, တထံၣ်ဝဲလၢအံၣ်စရ့လးဒီတဒၢလီၤအသး ဒီးမၤကၤတၢ်ဘၣ်. ထံၣ်ဒၣ်လၢအံၣ်စရ့လးန့ၣ် မၤသံမၤဝီတၢ်, ဒီးပှၤလၢအဟဲစးထီၣ်တၢ်ဂ့ၢ်တၢ်ကျိၤတၢ်အၢတၢ်သီန့ၣ် မတၤလဲၣ်န့ၣ် တထံၣ်ဘၣ်တသ့ၣ်ညါဘၣ်. အိၣ်ဘူးမၤစၢၤလၢပှၤတတီတလိၤ အဝဲတဘၣ်ဘၣ်. ပမ့ၢ်ဆိကမိၣ်အထံထံန့ၣ်တဘၣ်ဘၣ်. အပတဲတဘၣ်န့ၣ် တၢ်တတီတလိၤ, တၢ်တတီတလိၤမ့ၢ်အိၣ်လၢပသးကံၢ်ပူၤန့ၣ်, တၢ်သးတဖျၢၣ်ဃီ တၢ်ဃူတၢ်ဖိးအိၣ်ထီၣ်တသ့နီတဘျီဘၣ်. နီတဘျီဘၣ်. ပကွၢ်လၢဟီၣ်ခိၣ်ခဲအံၤ, တရူး ရှ့ၣ်ကၠံဖ့ၣ် တဲဝဲဒၣ် ပစံးဖဲဒီတဘ့ၣ်ညါ ပီၣ်လဲၣ်ဒီတဘ့ၣ်ညါန့ၣ် တၢ်လီၤ, နကနၣ်န့ၣ်ဘၣ်, နတသ့ၣ်ညါဘၣ်ဂ့ၤလီၤ, ပှၤမ့ၢ်အီၣ်နတၢ်န့ၣ်ဂ့ၤ နတသ့ၣ်ညါဘၣ်. ဒီးပီၣ်လဲၣ်ဒီတဘ့ၣ်ညါန့ၣ် တၢ်ကစၢ်ယွၤတ့လီၤန့ၣ် အိၣ်ဒီးပှၤတၢ်ပှၤတၢ်ပှၤတၢ်ကိးဂၤဒဲးလီၤဒီး, အဝဲအိၣ်တဲတၢ်တၢ်ခဲလၢာ်ဒီး, ပှၤတူၢ်ကကဲဧါ, တၢ်တီတၢ်လိၤအဝဲန့ၣ်, တၢ်တတီတလိၤဘၣ်, အဲၣ်ဒိးဟးဂူာ်န့ၢ်ပှၤတၢ်အဲၣ်ဒိး အဲၣ်ဒိးဟံးစိဟံးကမီၤဘၣ်မနုၤလဲၣ်. တရူးန့ၣ် အဂံၢ်အဘါဆူၣ် တၢ်စုကဝဲၤဂ့ၤ အဃိသတးဒီး အဲၣ်ဒိးဟးအဲၣ်နၢၤထံထံဖိ ထံကီၢ်လၢအဆံးသ့ၣ်တဖၣ်, တၢ်တတီတလိၤလီၤ တၢ်ဝဲန့ၣ် တၢ်တတီတလိၤလီၤ. လၢသူၣ်လၢသးနာ်က့ဒ်န့ၣ်လီၤ, တၢ်တတီတလိၤသ့ၣ်တဖၣ်, တၢ်သူၣ်လီသးကွံသ့ၣ်တဖၣ် အိၣ်ဝဲဒၣ်အါမးအဃိသတးဒီး, တၢ်သးတဖျၢၣ်ဃီအိၣ်ထီၣ်တသ့, တၢ်ဃူတၢ်ဖိးအိၣ်ထီၣ်တသ့ဘၣ်. ပဘၣ်မၤဂ့ၤထီၣ်ဆူ သးအတၢ်ပာ်သူၣ်ပာ်သးသ့ၣ်တဖၣ်န့ၣ်လီၤ. လံာ်အ့းဖ့းစူးအဆၢဒိၣ် 5 အဆၢဖိ 16, စီၤပီလူးဟ့ၣ်ပလီၢ်ပှၤဒ်အံၤ, ဒီးဟ့ၣ်ကစၢ်ဒီးပခံ, ပှ့ၤက့ၤတၢ်ဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်မ့ၢ်အအၢအသီလီၤ. မုၢ်နံၤတဖၣ်မ့ၢ်အအၢအသီလီၤ. မ့ၢ်လီၤနီၤ, ပထံၣ်ဘၣ်လၢပမဲာ်ချံဒီး ပလဲၤခီဖျိဘၣ်လၢပကစၢ်, မုၢ်နံၤသ့ၣ်တဖၣ်န့ၣ် မုၢ်နံၤအအၢအသီဒိၣ်မးလီၤ. လံာ်စီဆှံဟ့ၣ်ပလီၢ်ပှၤ, ပှ့ၤက့ၤတၢ်ဆၢကတီၢ်တက့ၢ်. အိၣ်မူဖဲဒၣ်ပသးတဂ့ၤ, လဲၤဖဲဒၣ်ပသးတဂ့ၤ. ကစၢ်ယွၤဟ့ၣ်သုတၢ်သးဆးသးဖးကိးဂၤဒဲးလီၤ. ကစၢ်ယွၤအဲၣ်ဒိးဟ့ၣ်သု တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ကစၢ်ယွၤအဲၣ်ဒိးသူသု, ကစၢ်ယွၤဃုထၢသုဒီးအဲၣ်ဒိးသူသု, ဒီး အဲၣ်ဒိးဒုးကဲထီၣ်သုလၢတၢ်ကပီၤလီၤ. အဃိသတးဒီး ဒီပုၢ်ဝဲၢ် ပှၤစူၢ်က့ၤနာ်က့ၤတၢ်ဖိသ့ၣ်ဧၢ, ပကမၤဂ့ၤထီၣ်က့ၤပသးအတၢ်ဆိကမိၣ်အတၢ်ထံၣ်အတၢ်ပာ်သူၣ်ပာ်သးသ့ၣ်တဖၣ်, ဒီးပကဒုးအိၣ်ထီၣ်သးအတၢ်သးခွံဖျၢၣ် ဒ်သိးပကထံၣ်န့ၢ်ဘၣ်တၢ်ဃူတၢ်ဖိးတၢ်သးတဖျၢၣ်ဃီန့ၣ်တက့ၢ်. ဒီးအဆၢဖိ 2 န့ၣ်တဲဝဲဒၣ်ဒ်လဲၣ်, လံာ်ထါစံးထီၣ်ပတြၢၤ 133 အဆၢဖိ 2, မၤသးဒ်သိလ့ၣ်ဒိၣ်ပှ့ၤဒိၣ်အိၣ်လၢအခိၣ်, လၢအယွၤလီၤပၢၢ်လၢအခါဆူၣ်, စီၤအၤဟရိၣ်အခါဆူၣ်, လၢအယွၤလီၤပၢၢ်လၢအဆိခီၣ်ထံးအသိးန့ၣ်လီၤ. လံာ်သးဝံၣ် ပစံးသ့လီၤ ထါစံးထီၣ်ပတြၢၤန့ၣ် လံာ်စီဆှံတဆၢဖိအံၤတဲဝဲဒၣ်, မုၢ်ကၢၢ်ပမ့ၢ်အိၣ်လၢတၢ်သးတဖျၢၣ်ဃီန့ၣ် ပကထံၣ်ဘၣ်ဝဲဒၣ် တၢ်သူၣ်မံသးမုာ် တၢ်သူၣ်ခုသးခု တကးဒံးဘၣ်န့ၣ် ကမၤအသးဒ်သိးသိလ့ၣ်ဒိၣ်ပှ့ၤဒိၣ်လၢဘၣ်တၢ်လူလီၤအီၤလၢ စီၤအၤဟရိၣ်အခိၣ်, ဒီးလီၤဘၣ်လၢအခါဆူၣ် လီၤဘၣ်လၢအစုလိၤတတီၤတတီၤတတီၤ တၢ်လၢသိန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်, မ့ၢ်တၢ်စိတၢ်ကမီၤ, မ့ၢ်တၢ်လၤတၢ်ကပီၤ. လၢလံာ်စီဆှံအလီၢ်လံၤပူၤန့ၣ် ကစၢ်ယွၤမၢ ပှၤဘၣ်ဖှူဝဲဒၣ်ခိၣ်နၢ်သ့ၣ်တဖၣ်လၢသိ, ဖှူဝဲဒၣ်ဝံသ့ၣ်တဖၣ်လၢသိ, ဖှူဝဲဒၣ်စီၤပၤသ့ၣ်တဖၣ်လၢသိ ဒီးအဝဲသ့ၣ်တဖၣ် လၢတၢ်ဖှူအီၤလၢသိအဃိသတးဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်လုၢ်ဒိၣ်ပှ့ၤဒိၣ်, တၢ်စိတၢ်ကမီၤ အိၣ်ဒီးတၢ်လၤတၢ်ကပီၤ, ဒီးဘၣ်ကဲခိၣ်ကဲနၢ်ဘၣ်မၤကစၢ်ယွၤအတၢ်မၤလၢကစၢ်ယွၤအဂီၢ်. ဖဲ 2 မိၤၡ့အဆၢဒိၣ် 39 ဖဲန့ၣ်န့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤမၢဝဲဒၣ်စီၤမိၤၡ့ ဆါန့ၢ်ဝဲဒၣ် ပှၤလုၢ်တၢ်အဒိၣ်စီၤအၤဟရိၣ်အဆ့ကၤ, အဆ့ကၤ ဝတ်စုံ မ့ၢ်နီၤ ပတဲလၢ ဒီတစုံ အခိၣ်ဖျီၣ် အဆ့ကၤ ဒီးက့ၤလီၤတတီၤတတီၤန့ၣ် အဝဲဖဲန့ၣ် ပမ့ၢ်ဖးန့ၣ် ပကထံၣ်ဘၣ် 2 မိၤၡ့ 39 ဖဲန့ၣ် ထဲစီၤ ပှၤလုၢ်တၢ်အဒိၣ်စီၤအၤဟရိၣ်အဆ့ကူဆ့ကၤရဲၣ်န့ၣ် နကနၣ်မုၢ်မဆါတနံၤညါအံၤဒုး ကလီၤလၢ ကလီၤတယၢၤထဲလဲၣ်တတဲဘၣ်, ထဲအခိၣ်ဒီးအဆ့န့ၣ် ထဲတၢ်မၤပလဲလီၤ. ဆ့ကူဆ့ကၤလၢတၢ်ကံးညာ်ဒ်န့ၣ် တမ့ၢ်ပဝဲပတၢ်ကံးညာ်ဒ်ဘၣ်. တၢ်ကံးညာ်န့ၣ် တဲဝဲဖီဝါကဆှးဒီးတၢ်မနုၤတၢ်မနုၤ အဝဲကိးဝဲန့ၣ်အိၣ် ဖးသ့ၣ်ညါကစၢ်ယွၤကိးတၢ်မံၤဝဲန့ၣ်, ဒီးလၢ စီၤအၤဟရိၣ်အဆ့ကၤအမဲာ်ညါဖဲန့ၣ်အိၣ်ဒီး အံၣ်စရ့လး လၢၢ်လုၢ်ဒိၣ်ပှ့ၤဒိၣ် 12 ဖျၢၣ်, လၢၢ်န့ၣ်အိၣ်ဒီးအမံၤသ့ၣ်တဖၣ်, ယဖးတဘၣ်ဘၣ်သုက့ၤဖး သုမ့ၢ်အဲၣ်ဒိးသ့ၣ်ညါအီၤလီၤ. အံၣ်စရ့လးအလၢၢ် 12 ဖျၢၣ် လၢၢ်လုၢ်ဒိၣ်ပှ့ၤဒိၣ် မိၢ်ပူၤယၤ လၢၢ်လါ လၢၢ်တၢ်မၤ လၢၢ်ဆီသူယၤ တၢ်ရဲၣ်န့ၣ် စီၤအၤဟရိၣ်အဆ့ကၤလၢာ်န့ၣ် အိၣ်ထဲတၢ်လုၢ်ဒိၣ်ပှ့ၤဒိၣ်, ဒီးဆ့ရဲၣ်န့ၣ်တၢ်လုၢ်ဒိၣ်ပှ့ၤဒိၣ်, ဒီးအိၣ်ဒီးအလၤအကပီၤ, စီၤအၤဟရိၣ်အခါဆူၣ်န့ၣ် သုထံၣ်ဘူးဧါ, ယၤနာ်က့တထံၣ်ဘူးဘၣ်, တမ့ၢ်သံကွၢ်သုဘၣ်, ယတထံၣ်ဘူးဘၣ် နာ်က့လံာ်စီဆှံအတၢ်ပာ်ဖျါန့ၣ် စီၤအၤဟရိၣ်အခါဆူၣ်န့ၣ် ဖးထီကွဲ တၢ်လူလီၤသိတဘျီဃီလၢအခိၣ်န့ၣ် ဟဲလီၤတဲဝဲဒၣ်, သိန့ၣ်ဟဲလီၤ ဟဲလီၤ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 လၢအခါဆူၣ် အခါဆူၣ် အခါဆူၣ် လီၤလၢအဆ့ကၤ အဆ့အလိၤ, မၤသးဒ်သိလုၢ်ဒိၣ်ပှ့ၤဒိၣ်လၢဘၣ်တၢ်လူလီၤလၢစီၤအၤဟရိၣ် အလိၤဒီးလီၤတတီၤတတီၤ တၢ်ဃူတၢ်ဖိးတၢ်သးတဖျၢၣ်ဃီမ့ၢ်အိၣ်န့ၣ် ကမၤအသးဒ်န့ၣ်လီၤ. ပတၢ်အိၣ်မူပကထံၣ်န့ၢ်ဘၣ် တၢ်လုၢ်ဒိၣ်ပှ့ၤဒိၣ် တၢ်လၤတၢ်ကပီၤ တၢ်စိတၢ်ကမီၤ တၢ်ကဟုကညီၤသ့ၣ်တဖၣ် ပဆိကမိၣ် ပဆိကမိၣ်မှံ ပထံၣ်မှံလၢပမဲာ်ချံပသးကံၢ်ပူၤဝဲအံၤ, ပဝဲပှၤခရံာ်ဖိသ့ၣ်တဖၣ် ပမ့ၢ်အိၣ်ဃူဃူဖိးဖိးန့ၣ် နတၢ်ဟဲမၤပှၤကဘူးလဲၣ်. ပမ့ၢ်အိၣ်ဃူဃူဖိးဖိး ပှၤမ့ၢ်ဟဲ ဒုၣ်ဒါမုၣ်ကီၤလံၢ်မ့ၢ်ဟဲ ဟဲနုာ်လီၤဘၣ်ဖု တခါခါတမံၤမံၤန့ၣ် ပအိၣ်ဒီဖုဒီဂီၢ်အဃိသတးဒီး အဝဲသ့ၣ်တဖၣ် မၤပှၤတနၢၤဘၣ် ကပျံၤပှၤ. ဘၣ်ဆၣ်သနာ်က့ဒီး ပမ့ၢ်တအိၣ်ဒီးတၢ်ဃူတၢ်ဖိးတၢ်သးတဖျၢၣ်ဃီဘၣ် မုၣ်ကီၤလံၢ်မ့ၢ်နုာ်လီၤ မၤတံာ်တာ်ပှၤလံန့ၣ် လၢန့ၣ်န့ၣ်ကပာ် လၢအံၤန့ၣ်ကပာ် လီၤပြံလီၤပြါဟးဂူာ်ဟးဂီၤ. အဃိသတးဒီး လံာ်စီဆှံ ဟ့ၣ်ပလီၢ်ပှၤဒီးသိၣ်လိပှၤလၢ ပမ့ၢ်အိၣ်ဒီးတၢ်ဃူတၢ်ဖိးတၢ်သးတဖျၢၣ်ဃီန့ၣ် ပကထံၣ်န့ၢ်ဘၣ်တၢ်စိတၢ်ကမီၤ တၢ်လၤတၢ်ကပီၤကအိၣ်ဖဲဖဲန့ၣ် ထံၣ်ဝံၤအီၤ လံာ်စီဆှံ နမ့ၢ်ဖးအီၤလီၤတူာ်လီၤဆဲး နမ့ၢ်ထံၣ်မုာ်အီၤဒ်န့ၣ် ကဲထီၣ်တၢ်ဂံၢ်တၢ်ဘါဒီးတၢ်မၤလိလၢပဂီၢ်န့ၣ်လီၤ. အဃိသတးဒီး ဆၢဂ့ၤဆၢဝါဟ့ၣ်ဂံၢ်ဟ့ၣ်ဘါဘၣ်ပဖိပလံၤ မိၢ်ပၢ်သရၣ်သမါခိၣ်နၢ်ကိးဒံကိးနီၢ်ဂၤဒဲး, ပကအိၣ်ဒီးသးတၢ်ဃူတၢ်ဖိး, တၢ်သးတဖျၢၣ်ဃီဒ်သိးပကထံၣ်န့ၢ်ဘၣ် တၢ်မုာ်တၢ်ခုၣ်, တၢ်လၤတၢ်ကပီၤ တၢ်စိတၢ်ကမီၤ, တၢ်လုၢ်ဒိၣ်ပှ့ၤဒိၣ်န့ၣ်တက့ၢ်. ထါစံးထီၣ်ပတြၢၤ 133 အဆၢဖိ 3, အဆၢဖိ 3 န့ၣ်တဲဝဲဒၣ်ဒ်လဲၣ်, မၤသးဒ်ကစၢၢ်ဃ့ရမိၢ်အကစီထံလၢအလီၤဘၣ်လၢ စံယိၣ်အကစၢၢ်အလိၤအသိးန့ၣ်လီၤ. အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ ဒီးတၢ်မူအထူအယိာ်ဖဲန့ၣ်လီၤ. ကစၢ်ယွၤမၤလိာ်တၢ်ဆိၣ်ဂ့ၤဒီးတၢ်မူအထူအယိာ်အိၣ်ဖဲန့ၣ်, လၢတၢ်ဃူတၢ်ဖိးတၢ်သးတဖျၢၣ်ဃီအအိၣ်ဖဲန့ၣ်, မုၢ်ကၢၢ်န့ၣ် ကစၢ်ယွၤအကလုၢ်ကထါတဲဝဲဒၣ်လၢ သိဒိလီၤဝဲဒၣ်တၢ်ဃူတၢ်ဖိးန့ၣ် လီၤဂာ်ဒ်သိ, အခဲအံၤန့ၣ် ဒိလီၤဝဲဒၣ်ဒ်ပစီထံ, ပစီထံန့ၣ် အခီပညီမ့ၢ်တၢ်မနုၤလဲၣ်. တၢ်လၢပစီထံန့ၣ် ခုမ့ၢ်ကိၢ်လဲၣ်. မ့ၢ်ကိၢ်န့ၣ် မၤတၢ်ကလီၤ. သုအဲၣ်တၢ်ခုမ့ၢ်သုအဲၣ်တၢ်ကိၢ်လဲၣ်. သုအဲၣ်တၢ်ခုဧါ, မ့ၢ်တၢ်ခုတၢ်မုာ်တၢ်ခုန့ၣ်မ့ၢ်တၢ်လၢအဂ့ၤလီၤ. တၢ်ကိၢ်တၢ်ဂီၤတၢ်ကိၢ်တၢ်ဂီၤန့ၣ် တၢ်မၤတသးလီၤဘၣ်. နာ်က့ဒီးပှၤအိၣ်ဘၣ်လၢတၢ်ကိၢ်အဂီၤရၢဒုးဘၣ်အိၣ်ဝဲလီၤ. နီၢ်နီၢ်ဒုးတအဲၣ်ဒိးအိၣ်ဝဲနီတဂၤဘၣ်. ပဝဲပဟဲအိၣ်ဘၣ်လၢတၢ်ခုၣ်အဂီၢ်န့ၣ် ပဘၣ်စံးဘျုးကစၢ်ယွၤလီၤ. ဘှ့ၣ်ပစီလီၤ တဲဝဲဒၣ် အဆၢဖိ 3 န့ၣ် မၤသးဒ် ပစီလၢအအိၣ်လၢဃ့ရမိၢ်, ကစၢၢ်ဃ့ရမိၢ်, ကစၢၢ်ဃ့ရမိၢ်န့ၣ် ပလဲၤတတုၤဘၣ်ဆၣ်သနာ်က့ ဒ်လံာ်စီဆှံအတၢ်ပာ်ဖျါအသိးန့ၣ် ကစၢၢ်ဃ့ရမိၢ်န့ၣ် ဖးထီ, ထီန့ၢ်ဒ်ကစၢၢ်စံယိၣ်, ထီန့ၢ်ဒ်ကစၢၢ်စံယိၣ်ဒ်သုကသ့ၣ်ညါလီၤသး သုကနၢ်ဟူထီဘၣ် ကစၢၢ်စံယိၣ်န့ၣ်အိၣ်ဖဲလဲၣ်. ပမ့မ့ၢ်ပှၤခရံာ်ဖိဒ်ကစၢၢ်စံယိၣ် ပဘၣ်သ့ၣ်ညါလီၤ. ကစၢၢ်စံယိၣ်န့ၣ်အိၣ်ဖဲလဲၣ်. မ့ၢ်ဂၤဒ်မ့ၢ်တဲနၤလၢ ဖးလံာ်စီဆှံဘျၢထံဒီး နတဘျၢဘၣ်နတဖးဘၣ် နလဲၤမၤကစၢၢ်စံယိၣ်လၢ India ကဒီး ကစၢၢ်စံယိၣ်န့ၣ် အိၣ်လၢအံၣ်စရ့လး ယရူၤၡလ့ၣ် ခီၣ်ထံးဖဲန့ၣ်လီၤ. အန့ၣ်လံာ်စီဆှံန့ၣ် ထီဘိန့ၣ် အဝဲယၢၤထီၣ်ဝဲဒၣ် စံယိၣ်, ယရူၤၡလ့ၣ်, စံယိၣ်, ယရူၤၡလ့ၣ် မ့ၢ်တၢ်တခါဃီလီၤ. ကစၢၢ်စံယိၣ် ဝ့ၢ်ယရူၤၡလ့ၣ် ကစၢၢ်ဃ့ရမိၢ်န့ၣ် အဝဲထီဒိၣ်န့ၢ်ဒ်ကစၢၢ်စံယိၣ်အဃိသတးဒီး ပစီထံလၢအအိၣ်လၢကစၢၢ်ဃ့ရမိၢ်န့ၣ် အဝဲလီၤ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 ဒီး ဟဲယွၤလီၤတုၤလၢ ကစၢၢ်စံယိၣ်, လံာ်စီဆှံတဲဝဲဒၣ် အပစီထံန့ၣ်လီၤဘၣ်လၢကစၢၢ်စံယိၣ်ဒီးတုၤလီၤလၢ ကစၢၢ်ဃ့ရမိၢ်တုၤလီၤလၢကစၢၢ်စံယိၣ် အသိးန့ၣ်လီၤ. ပစီထံန့ၣ်ခုၣ်အဃိသတးဒီး waterfall နံၤတဂ့ၤ တိၢ်နီၣ်အီၤ, ခဲကလဲၤမၤကဒီးလၢအိၣ်လၢ India တဂ့ၤနီၤ, နဟဲဘါယွၤအဃိသတးဒီး နမၤန့ၢ်တဖျၢၣ်လံ, နထီၣ်လံ နမိၢ်အမံၤသရၣ်မုၣ်န့ၣ်ကွဲးလံ, မဟါကၢၣ်ကတဲစၢ်ဖျါတစဲး, မဟါကၢၣ်န့ၣ် ဖိမုၣ်ဒိၣ်န့ၣ် အဝဲပၢလီၤဆ့ၣ်နီၤ ကသးဝံၣ်ပျၢ်ယွၤလၢ ကစၢ်ယ့ၣ်ၡူးတၢ်မနုၤလဲၣ်, ပှၤအဝဲသရၣ်မုၣ်ဂၤ, ကစၢ်ယ့ၣ်ၡူးအဘျုးအဖှိၣ် တဲဂ့ၤတဘၣ် တၢ်အံၤဂီၤအံၤ ယအိၣ်လၢတၢ်လီၢ်ခံတဲ အဝဲန့ၣ်မၤသရၣ်ဒိၣ်အဖိမုၣ်, အဝဲန့ၣ်မၤသရၣ်ဒိၣ်အဖိမုၣ်, အဃိသတးဒီးပကလဲၤဂ့ၤဆူ အဝဲန့ၣ်ပစီထံအဂ့ၢ်, တၢ်လၢပစီထံန့ၣ်ခုၣ်ဒီးအဝဲဟဲယွၤလီၤ, အဝဲမၤဘၣ်စီၣ်ဝဲဟီၣ်ခိၣ်, ဟီၣ်ခိၣ်န့ၣ်က့ၤခုၣ်, ဟီၣ်ခိၣ်တကိၢ်ဘၣ်, ဟီၣ်ခိၣ်ခုၣ်အဃိသတးန့ၣ် ဟီၣ်ခိၣ်န့ၣ်ဂ့ၤန့ၣ်တဂ့ၤလဲၣ်. ဟီၣ်ခိၣ်န့ၣ်ကဂ့ၤဝဲအိၣ်ဒီးအသိအချါ, နမ့ၢ်သူၣ်တၢ်ဖျးတၢ်န့ၣ် ကကဲထီၣ်လိၣ်ထီၣ်, ဟီၣ်ခိၣ်တဃ့ထီဘၣ်တသ့ၣ်ဖးဘၣ်. လၢနလဲၤကွၢ်လၢသဲကၤဒံယါလၢမဲမုၢ်ခိၣ်န့ၣ် ဟီၣ်ခိၣ်ရၢန့ၣ်သ့ၣ်ဖး, နမၤတၢ်တသ့တၢ်နီတမံၤ နသူၣ်တၢ် တၢ်သူၣ်တၢ်မုာ်တၢ်ဘိဟဲထီၣ်တသ့ဘၣ်. နာ်က့မုၢ်မဆါတနံၤညါအံၤ ပှၤကူၣ်ဘၣ်ကူၣ်သ့ရၢန့ၣ် ဒုးအိၣ်ထီၣ်က့ၤဝဲမၤထီၣ်က့ၤလၢအတၢ်ကူၣ်ဘၣ်ကူၣ်သ့ နာ်က့ဒီးကစၢ်ယွၤအတၢ်ဘၣ်တ့လၢအမ့ၢ်ပစီထံဒီးဟီၣ်ခိၣ်အဂ့ၢ်, ဟီၣ်ခိၣ်ညၣ်ထံးအဂ့ၢ် အိၣ်ဒီးအသိအချါသ့ၣ်တဖၣ်န့ၣ် ကစၢ်ယွၤအတၢ်ဟ့ၣ် လံာ်စီဆှံသိၣ်လိပှၤလၢပမ့ၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်သးတဖျၢၣ်ဃီန့ၣ် ကမၤအသးဒ် လၢအယွၤလီၤ. ဒီးတၢ်ဆိၣ်ဂ့ၤတၢ်, တၢ်ဆိၣ်ဂ့ၤကအိၣ်ဖဲန့ၣ် ကစၢ်ယွၤမၤလိာ်ဝဲဒၣ်, တၢ်ဆိၣ်ဂ့ၤဒီးတၢ်မူအထူအယိာ်ကအိၣ်ဖဲန့ၣ်လီၤ. တၢ်ဃူတၢ်ဖိးတၢ်သးတဖျၢၣ်ဃီမ့ၢ်အိၣ်န့ၣ် ပကထံၣ်န့ၢ်ဘၣ် တၢ်ဆိၣ်ဂ့ၤ, တၢ်ဃူတၢ်ဖိး, တၢ်ဆိၣ်ဂ့ၤဒီးတၢ်မူအထူအယိာ်ကအိၣ်လၢတၢ်သးတဖျၢၣ်ဃီဝဲအံၤအပူၤန့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, တနံၤညါအံၤ လံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤ လၢပကအိၣ်ဒီးတၢ်သးတဖျၢၣ်ဃီ, တၢ်ဃူတၢ်ဖိး, ဒ်သိးပကထံၣ်န့ၢ် တၢ်မုာ်တၢ်ခုၣ်, တၢ်သူၣ်ခုသးခု, တၢ်စိတၢ်ကမီၤ, တၢ်လၤတၢ်ကပီၤ, တၢ်လုၢ်ဒိၣ်ပှ့ၤဒိၣ်, တၢ်ဆိၣ်ဂ့ၤဆိၣ်ဝါ, ဒီးတၢ်မူအထူအယိာ် လၢတၢ်သးတဖျၢၣ်ဃီအပူၤန့ၣ်လီၤ. မ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤစ့ၢ်ကီးပှၤကိးဒံကိးနီၢ်ဂၤဒဲးဆူညါ, ပကအါထီၣ်လၢတၢ်ဃူတၢ်ဖိးတၢ်သးတဖျၢၣ်ဃီအပူၤ ဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါန့ၣ်တက့ၢ်.